ကဲနီၤ ဂီၤနံၤဟါနၤလၢအဂ့ၤနီၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တဂီၤညါအံၤန့ၣ်န့ၣ်နီၤ ယသးအိၣ်ပာ်ဖျါထီၣ်ဝဲဒၣ်တၢ်ကစီၣ်တခါဘၣ်ဃးဒီးနီၤ ပဒီပုၢ်ဒီဝဲၢ်သ့ၣ်တဖၣ်လၢကရံၣ်နံၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လၢဆၢကတီၢ်မုၢ်မဆါတနံၤညါအံၤ, ဒီး ဘၣ်ဃ့ၢ်မှံဟးဖျိးဝဲဒၣ်လၢတၢ်လီၢ်သကုၤဆးဒးအဃိန့ၣ်န့ၣ်နီၤ ပအဲၣ်ဒိးပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒီးတၢ်ဂီၤတၢ်ဖီၣ်လၢဂီၤဒီးဆၢကတီၢ်နၣ်ရံၣ်ဝဲန့ၣ်လီၤ. ဒီးတချုးဒံးလၢ ပကလဲၤလၢတၢ်ကစီၣ်ဘၣ်န့ၣ် ပအဲၣ်ဒိး သံကွၢ်သံဒိးဝဲဒၣ်ပှၤလၢအလဲၤတိစၢၤမၤစၢၤတၢ်တဂၤ လၢမ့ၢ်ဝဲဒၣ်ပသရၣ်စးသးဖီနီၤ, အဝဲနီၢ်ကစၢ်ဒၣ်ဝဲလဲၤတုၤတဘျုးလၢ်လံ လၢတၢ်လဲၤတိစၢၤမၤစၢၤဝဲဒၣ်တၢ်လၢကရံၣ်နံၣ်အကီၢ်, အဃိန့ၣ်နီၤ သရၣ်ဝံသးစူၤ နကတဲပၠးန့ၢ်ပှၤဘၣ်ဃးဒီး နလဲၤလၢနံၤတၢ်အိၣ်သးမၤသးဒ်လဲၣ်လၢ ကရံၣ်နံၣ်ထံဖိကီၢ်ဖိ လၢဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် ဝံသးစူၤနတဲပၠးန့ၢ်ပှၤတၢ်ကီတၢ်ခဲတစဲးဖိသ့ဧါ. အဆိကတၢၢ် ပတဲလၢပစံးဘျုးဘၣ်က့ၤ နီၤ ပဒီပုၢ်ဒီဝဲၢ် ပပှၤကလုာ် နီၤ ပစံးန့ၣ်မးကလုာ်ဒူၣ်ဖိကလုာ်ဒူၣ်ဆံးခဲလၢာ် ဒီးပကလုာ်ဒူၣ်စ့ၢ်ကီးက့ၤ နီၤ လၢတၢ်အိၣ်သး လၢ ပဝဲဒၣ်ကီၢ်ပယီၤတၢ်ဟူးတၢ်ဂဲၤတဘျီညါမး ပထံၣ်ဘၣ်တၢ် အမံၤအါမံၤအါတမး အဃိန့ၣ်ဒီး လၢယဂီၢ်ဃီဒီး နီၤ လၢယတၢ် နီၤ မ့ၢ်ဘၣ်ကွၢ်က့ၤလၢတၢ်သူၣ်အိၣ်သးအိၣ်ဘၣ်ပဒီပုၢ်ဝဲၢ်ဃီဒီး ယန့ၢ်လဲၤဘၣ်က့ၤ နီၤ လၢယပှၤကလုာ်အကျါ နီၤ လၢခဲအံၤန့ၣ် လၢပဝဲဒၣ်ကယၤကီၢ်တၢ်အိၣ်သးန့ၣ် တၢ်ကီတၢ်ခဲန့ၣ်န့ၣ် လၢအပူၤကွံာ် 2 နံၣ်မး ယလဲၤဃီၤဟးဖဲ ဝဲဒၣ် ပဒီပုၢ်ဝဲၢ်လၢအပာ်ဃ့ၢ်ထီၣ်လၢသဝီပူၤဒီးကပာ်ဟးအိၣ်တဒံးအိၣ်တဒၢးသ့ၣ်တဖၣ်န့ၣ် ပလဲၤန့ၣ်အိၣ်ဝဲဒၣ်တၢ်လီၢ်န့ၣ်သၢတီ အတတီန့ၣ်န့ၣ် ပလဲၤဖဲအဝဲတနံၤန့ၣ် အိၣ်ပှၤနီၣ်ဂံၢ်န့ၣ် ကအိၣ်ဝဲဒၣ် 500, အတတီန့ၣ်ကအိၣ်ဝဲဒၣ် 600, အတတီန့ၣ်ကအိၣ်ဝဲဒၣ် 300 ဘျဲၣ်, ပှၤနီၣ်ဂံၢ်သၢတီန့ၣ်န့ၣ်နီၤ နာ်က့ခီဒုးကိးနံၤဒဲးဟဲထီၣ်ဒံးလီၤ. ပဒွးနီၣ်ဒွးဃာ်ဒုးတဘၣ်ဘၣ်. အဃိန့ၣ်ဒီး အကဟဲဝဲကိးနံၤဒဲးဒံး, အဃိန့ၣ်န့ၣ် ပမၤလီၤတံၢ်တၢ်ဂ့ၢ်တၢ်ကျိၤတသ့ဒံးဘၣ်. ပထံၣ်လၢတၢ်အိၣ်သးဒုး အဝဲဒၣ် လၢတၢ်ပျံၤတၢ်ဖုးအဖီခိၣ်န့ၣ်မး နတဲဘၣ်လၢကဘၣ်အိၣ်တ့ၢ်ဒုးအိၣ်တ့ၢ်ဝဲ အိၣ်တ့ၢ်ဝဲတန့ၢ်လၢၤဘၣ်. အဃိန့ၣ် သးအိၣ်လၢကဟဲလီၤ. သးအိၣ်တခါလၢကဟဲဒီးဟဲလီၤ. ဒီးတသ့ဘၣ်တၢ်တခါအံၤ. အဃိန့ၣ်ဒီး တၢ်အိၣ်သးလၢတၢ်ကီတၢ်ခဲလၢပလဲၤဘၣ်အီၤန့ၣ်န့ၣ် ခဲအံၤန့ၣ်န့ၣ်လၢ ထံဆၢကီၢ်ဆၢနာ်က့နီၤ ဒ်ပဝဲဒၣ် အိၣ်လၢယိၤကီၢ်နာ်က့ လၢတၢ်ဖံးသကိးမၤသကိးဒီး ပဘၣ်လဲၤတၢ်ကီကီခဲခဲ အဃိခဲအံၤန့ၣ် လၢပဒီပုၢ်ဝဲၢ်ကျါတၢ်ကီတၢ်ခဲန့ၣ် ပထံၣ်ဘၣ်တနီၤန့ၣ် လၢသးပှၢ်ဟးတကဲဘၣ်, လၢဖိသၣ်တနီၤဘၣ်က့ၤဘၣ်ကွဲးတနီၤဒီး ဖိဆံးအိၣ်ဖျဲၣ်သီ, နီၤ ခဲအံၤန့ၣ်တၢ်လိၣ်ဝဲ အါမးဒံး, အဃိန့ၣ်ဒီးပလဲၤထံၣ်ဒီး ပကွၢ်ဒီး လီၤသူၣ်သးကညီၤဘၣ်ပှၤ ဒိၣ်ဒိၣ်အါအါလီၤ. အဃိန့ၣ်ဒီး အံၤန့ၣ်ပအဲၣ်ဒိးပာ်ဖျါထီၣ်က့ၤပတၢ်လဲၤလၢအပူၤကွံာ်တနံၤခံနံၤန့ၣ် တၢ်အိၣ်သးဒ်အံၤမး. အဃိန့ၣ်န့ၣ် ပဘၣ်ဟးလၢခီၣ်န့ၣ် ကဘၣ်န့ၢ်ဝဲဒၣ် 6 နၣ်ရံၣ်တၢ်လဲၤကျဲ နီၤ. အံၤန့ၣ် ပလဲၤအီၤတဘျီတဘျီဒီးလီၤဘှံးဒိၣ်မး, အဃိန့ၣ်ဒီး ပကွၢ်ဆိကမိၣ်က့ၤလၢတၢ်အိၣ်သးမး တၢ်ကီတၢ်ခဲတခါအံၤန့ၣ်န့ၣ် ပဒီပုၢ်ဝဲၢ်သ့ၣ်တဖၣ်လၢ ကဘၣ်ကွၢ်ဆိကမိၣ်လၢတၢ်အိၣ်သးလၢ တၢ်လဲၤတၢ်က့ၤလၢတၢ်ဟ့ၣ်အဖီခိၣ်တခါအံၤ, အဃိန့ၣ်ဒီး ဘၣ်လဲၤဝံအီၣ်တၢ်ဒုး လဲၤတကဲလၢၤဘၣ်. အဃိန့ၣ်န့ၣ် အဲၣ်ဒိးဒုးသ့ၣ်ညါဘၣ်န့ၣ်မး. အဃိန့ၣ်ခဲအံၤဒီး ပကျဲးစၢးလၢပကဃုကျဲဃုပူၤ ဒ်သိးပကန့ၢ် အံးထွဲကွၢ်ထွဲအီၤပဒီပုၢ်ဝဲၢ်မးနီၤ, ပှၤလၢသးဝံၣ်လီၤဒိတရၢ ပှၤလၢဘၣ်ဆူးဘၣ်ဆါတရၢ, အအံၤန့ၣ်န့ၣ် ပလဲၤဒီးပထံၣ်လီၤ, ဒီးပပာ်ဖျါထီၣ်က့ၤတၢ်အိၣ်သး, အအံၤန့ၣ်န့ၣ်မ့ၢ်ပတၢ်ပာ်ဖျါထီၣ်က့ၤတဆံးတက့ၢ်လၢတၢ်လဲၤအပူၤမးနီၤ. တၢ်ဘျုးလီၤ. ဒီးခဲအံၤအီၤန့ၣ်န့ၣ်နီၤ သရၣ် ယအဲၣ်ဒိးသံကွၢ်နၤဘၣ်ဃးဒီး အဝဲသ့ၣ်အီၤန့ၣ် ဟဲအိၣ်ဖဲအံၤအီၤန့ၣ်န့ၣ်နီၤ ဟဲအိၣ်လၢ တၢ်ကီတၢ်ခဲအလီၢ်သၢတီၤဒ်သိးနပာ်ဖျါထီၣ်အသိးန့ၣ်န့ၣ်နီၤ, လၢအဝဲသ့ၣ်အီၤန့ၣ်န့ၣ် ခဲအံၤန့ၣ်န့ၣ် ပှၤတဒူၣ်ဒူၣ် ပှၤတဖုဖုလၢ လဲၤနုာ်လီၤဆီၣ်ထွဲမၤစၢၤန့ၣ် အိၣ်လံစ့ၢ်ကီးလဲၣ်. ယလဲၤတၢ်တလီၢ် သီတၢ်ဟဲထီၣ်တခါဒီး ပှၤလၢကမၤစၢၤတအိၣ်နီတဒူၣ်ဒံးဘၣ်. ပှၤလၢကလဲၤဃီန့ၣ်တအိၣ်နီတဒူၣ်ဒံး အိၣ်ဒၣ်လၢယၤယလဲၤလီၤနီၤ. အိၣ်ဒၣ်လၢယၤယလဲၤလီၤ. အဃိန့ၣ်ဒီး ခဲအံၤဃီန့ၣ်ဒီး ပမၤတဘၣ်ဘၣ်. အဃိန့ၣ် ပဃ့တၢ်ဟ့ၣ်ကူၣ်ဟ့ၣ်ဖး လၢ ပဝဲဒၣ် ပဒီပုၢ်ဝဲၢ်ပှၤလၢ အထံၣ်ကျဲထံၣ်ပူသ့ၣ်တဖၣ်, ပှၤလၢ အိၣ်ဒီးတၢ်ကရၢကရိသ့ၣ်တဖၣ်မး. ဘၣ်ဒီး ဒ်သိးအဝဲသ့ၣ်အံၤန့ၣ်န့ၣ် ခဲအံၤန့ၣ်န့ၣ်နၤ အတၢ်လိၣ်တၢ်လဲၤအံၤန့ၣ် တၢ်ရ့ဒိၣ်ကတၢၢ်လၢ အဝဲသ့ၣ်ကဘၣ်သူဝဲဒၣ်န့ၣ် မ့ၢ်တဂၤလဲၣ်. ဝံသးစူၤနကတဲပၠးန့ၢ်ဝဲတစဲးဖိမး. အခဲအံၤန့ၣ် တၢ်လၢအလိၣ်ဒိၣ်ကတၢၢ်န့ၣ်ဒုးမ့ၢ်ဝဲဒၣ်တၢ်အီၣ်တမံၤလီၤ. တၢ်အီၣ်တမံၤဒုးဒီး အခိၣ်သ့ၣ်န့ၣ်မ့ၢ်ဝဲဒၣ်ဟုသး အံသၣ်ဆိကမိၣ်တၢ်တခါန့ၣ်လီၤ. မၤကဒီးလၢအလီၢ်ခံန့ၣ်မ့ၢ်ဝဲဒၣ်တလးဘါ အဃိန့ၣ်ကဘၣ်အိၣ် ခဲအံၤန့ၣ်တၢ်စူၢ်အါဃိလံ, ပဒီပုၢ်ဝဲၢ်ဟဲထီၣ်အါန့ၣ် တနီၤနီၤန့ၣ်တန့ၢ်အိၣ်လၢတၢ်သူဘၣ်. ကဘၣ်အိၣ် ဒံၣ်တဒၢအိၣ်ပှဲၤပှဲၤ အိၣ်ကတံာ်ကတၢ်ယဲန့ၣ်လီၤနီၤ. အံၤန့ၣ်ပလိၣ်ဘၣ်ဒ်န့ၣ် လၢဂၤတခါဒီးန့ၣ် လၢပဲာ်ပီ ပကိးလၢပဲာ်ပီလီၤနီၤ. အဃိန့ၣ်ဒီး ပအိၣ်ဒ်န့ၣ် တၢ်ဖိတၢ်ဃၢ်အါမး အအံၤန့ၣ်မ့ၢ်တၢ်လိၣ်လီၤ. မ့ၢ်ကသံၣ်ဖီၣ်ကသီဖီၣ်ဒီး လိၣ်ကဲခဲယံၤ ဘၣ်ဆၣ်လၢလိၣ်ဒိၣ်ကတၢၢ်ခဲအံၤဒုးမ့ၢ်ဒၣ်တၢ်တၢ်အီၣ်လီၤ. ပဟဲထီၣ်တရၢဒုးဟဲထဲအကစၢ်အိၣ်တနီၤ. မ့ၢ်ဒ်န့ၣ်အန့ၣ်န့ၣ်နီၤ, လၢလီၢ်ခံအန့ၣ်န့ၣ်နီၤ, နကအဲၣ်ဒိးဟ့ၣ်ကူၣ်ဟ့ၣ်ဖး, အဲၣ်ဒိးပာ်ဖျါထီၣ်နတၢ်ထံၣ် အဂုၤအဂၤလီၤဆီ အသီသီလၢအဂၤတမံၤမံၤအိၣ်စ့ၢ်ကီးစ့ၢ်ကီး. တၢ်လၢယအဲၣ်ဒိးပာ်ဖျါန့ၣ် မတၤဒ်မ့ၢ်နီၤ, အဃိန့ၣ် တၢ်လၢတၢ်အိၣ်သးအံၤန့ၣ်န့ၣ် ပတဲတၢ်ဆၢကတီၢ်ဒုးတဘၣ်ဘၣ်. မ့ၢ်အယံာ်ဧါ မ့ၢ်အမီၢ်ဒုးပတဲတဘၣ်ဘၣ်. အဃိန့ၣ် ပဒီပုၢ်ဝဲၢ်လၢဟဲတရၢဟီဒုး ပလဲၤတဲတကိးတၢ်ဒုးတဲဝဲဒၣ်အံၤဒုး ပမၤတဘၣ်လၢၤဘၣ်. ပကက့ၤလီၤလၢကီၢ်ပူၤဒုးခဲဒုးပက့ၤတသ့ဘၣ်. ပှၤတဟ့ၣ်ပှၤတၢ်ခွဲးတၢ်ယာ်လၢက့ၤနီတစဲးဘၣ်. အဃိန့ၣ်ဒီး မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကကွၢ်ကီတၢ်ပဒီပုၢ်ဝဲၢ် လၢပှၤလၢဟဲအံးထွဲကွၢ်ထွဲဝဲမ့ၢ်သ့ဒီး လၢကျဲတဘိဘိန့ၣ် ဒီးကယူၢ်ဃီစုမၤစၢၤ ဖဲအလီၢ်အိၣ် ဖဲလဲၤကျဲသ့မး. အဃိခဲအံၤန့ၣ် တၢ်ကအိးထီၣ်န့ၣ် က့ၤပှၤလၢတၢ်ခွဲးတၢ်ယာ်လၢပလဲၤဟ့ၣ်အီၤ ပကလဲၤဝီၤဒုးသ့မး. အဃိန့ၣ်နီၤ, အန့ၣ် ပသးခုစံးဘျုးဘၣ်နၤဒိၣ်မးလၢတဂီၤညါအံၤ နပာ်ဖျါထီၣ်ဝဲဒၣ်ဘၣ်ဃးဒီးနီၤ, နတၢ်လဲၤ တဘျီခံဘျီလၢနၤ ပဒီပုၢ်ဝဲၢ် ကရံၣ်နံၣ်လၢအဘၣ်ကီဘၣ်ခဲသ့ၣ်တဖၣ် အပူၤဃိန့ၣ်ဒီး ပစံးဘျုးနၤဒိၣ်မးန့ၣ်လီၤနီၤ သရၣ်နီၤ. မ်ယွၤဆိၣ်ဂ့ၤနၤ, အအံးထွဲကွၢ်ထွဲနၤလၢနတၢ်ဖံးတၢ်မၤပူၤသရၣ်. မ့မ့ၢ်တၢ်ဘျုးတၢ်ဘျုး ကစၢ်ယွၤဆိၣ်ဂ့ၤပှၤကိးဂၤဒဲးလီၤ. တၢ်ကီတၢ်ခဲအိၣ်အဃိန့ၣ် အဝဲ ပှၤပုၢ်ပှၤဝဲၢ်အိၣ်လၢကီၢ်ချၢန့ၣ် မၤစၢၤပှၤ, အဃိန့ၣ် တၢ်ဖိတၢ်လံၤဒ်အကဟဲရုၢ်ရုၢ်လီၤ ပှၤဝံစိာ်တီဆၢန့ၣ် တၢ်ကီတၢ်ခဲအိၣ်တစဲးဖိ, အဃိန့ၣ် တနီၤနီၤ ပှၤဟဲဟ့ၣ် မ့ၢ်တလၢတပှဲၤဒံးဘၣ်န့ၣ် ဘၣ်ဝံသးစူၤနီၤ, ပှၤကလဲၤဝံရုၢ်ရုၢ်လီၤ, ဘၣ်ဘျီဘျီဝံစိာ်တီဆၢန့ၣ် တၢ်ကီတၢ်ခဲအိၣ်မးနီၤ, ပှၤခဲကၢၤဒီး ပှၤမ့ၢ်သ့မ့ၢ်ဘၣ်န့ၣ် ကျဲန့ၣ် ပှၤကဖီၣ်ထီၣ်ကျဲ, ကျဲမ့ၢ်လဲၤတုၤလၢဖဲန့ၣ် ဆ့ဆ့ဘၣ်ဘၣ်ဒီး ပှၤကကိးဒီပုၢ်ဒီဝဲၢ်ဖဲအံၤ ပှၤကလဲၤဝံကဲလိာ်သးနီၤ, အဃိန့ၣ် ခဲအံၤန့ၣ် ပှၤအီၣ်တအိၣ်ဘၣ် ပှၤလိၣ်ဘၣ်လၢ ပှၤလိၣ်ဘၣ်နီၢ်ကီၢ်န့ၣ် အဟ့ၣ်ဆိနီၤ, ဝံၤန့ၣ် လၢလီၢ်ခံလီၢ်ခံန့ၣ် အတန့ၢ်ဒံးဘၣ်န့ၣ် ပှၤကမၤက့ၤအါထီၣ်တုၤလီၤနီၤ, အဃိန့ၣ် တနံၤညါအံၤ ဒ်သိးဒီပုၢ်ဒီဝဲၢ် ဖိဒံဖိသၣ်ခဲအံၤ ဟဲပာ်ဖှိၣ်မၤသကိး ဟဲအိၣ်ဖှိၣ်ဖဲအံၤ, ပှၤဟဲတၢၣ်ပီၣ်တၢၣ်ပီ ဟဲအိၣ် ဟဲထံၣ်ဒီးပှၤဖဲအံၤ တၢ်ဘျုးဒိၣ်မးလီၤ. လၢခံလၢလာ်ဒီး ပှၤနာ်က့ ပှၤကတူၢ်သးမၤစဲ ထံဖိကီၢ်ဖိ ပှၤမၤန့ၢ်လၢကျဲတဘိဘိန့ၣ် ပှၤကမၤစဲလၢသရၣ်သမါခံဂၤသၢဂၤနာ်က့ အဝဲမၤစဲပှၤ, အဝဲဒုးအိၣ်လၢန့ၣ်ခီပၤ, ကဲပညီဖိလီၤက့ၤလီၤ. ခရံာ်ဖိ ပှၤကညီဖိဂ့ၤ ခရံာ်ဖိဂ့ၤ အဝဲမၤစဲရုၢ်ရုၢ်လီၤ. ကဲဂ့ၤတၢ် လၢဘၣ်ဃးလၢ တၢ်ဘူၣ်တၢ်ဘါဘၣ်န့ၣ် ကမၤစဲလီၤ. အဝဲကဟဲမၤစၢၤပှၤ ပှၤဘၣ်တီဝံစိာ်တတီဆၢတခါန့ၣ် တၢ်ကီတၢ်ခဲအိၣ်တစဲးဖိ, အဃိန့ၣ် အဲၣ်ဒိးတဲပျးလၢ ကမရၢဖိ ထံဖိကီၢ်ဖိ တၢ်ဘျုးဒိၣ်မးလီၤ. တၢ်ဘျုး. ပဒီပုၢ်ဝဲၢ်ပှၤလၢအဃ့မုၢ်ဟါထီၣ်ရၢ ဘၣ်တဲဒ်န့ၣ်နီၤ, ဟီၣ်ဒံးဟီၣ်တဒၢ လၢတၢ်ကီတၢ်ခဲ အဃိဒီးခဲအံၤန့ၣ် ယထံၣ်ဘၣ် အဝဲပှၤသၢဖုတဖုနီၤ, ပှၤသၢဖုတဖု အဃိန့ၣ် ပဒီပုၢ်ဝဲၢ် လၢဟဲထီၣ်လီၤနီၤ, အဃိန့ၣ် ပထံၣ်သပှၢ်တၢၢ်လီၤခဲအံၤန့ၣ် ပဟဲတုၤဒီး ပထံၣ်တၢ်အိၣ်သး ဒီးပဟဲဒီးပဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်ပှၤတၢ်ခွဲးတၢ်ယာ်မးနီၤ, ဒ်ပပာ်သရၣ်ဂ့ၤမး, အဃိန့ၣ်ဒီး အိၣ်ဒီးတၢ်လၢမုၢ်လၢ်ပှၢ်လၢ်ယါအံၤလီၤ. ဒီပုၢ်ဝဲၢ်သ့ၣ်ဧၢ, ပပှၤကလုာ်တၢ်ကီတၢ်ခဲအံၤန့ၣ်န့ၣ် တမ့ၢ်တၢ်ဘီၣ်တၢ်ညီဘၣ်, ပတသ့ၣ်ညါတၢ်ဆၢကတီၢ်ဘၣ်, ပတုာ်ခဲလၢာ်ဒ်ပတဲတဘၣ်ဘၣ်နီၤ. အဃိန့ၣ် ပဒီပုၢ်ဝဲၢ်သ့ၣ်တဖၣ် ပအဲၣ်ဒိးကွၢ်သုတၢ်ကီတၢ်မီၤ, သုမ့ၢ်ထံၣ်ဘၣ်ဒီး သုကထံၣ်ဘၣ်တၢ်အိၣ်သး ဒ်လဲၣ်ဒ်လဲၣ်နီၤ, ပှၤလၢဟဲတတုၤဘၣ်သ့ၣ်တဖၣ် ပဝဲပဟဲတုၤလီၤ. အဃိန့ၣ်ဒီးသုထံၣ်ဘၣ်လီၤ. တၢ်ဘျုးလီၤ.